ဒီပုၢ်ဝဲၢ်သ့ၣ် ခဲအံၤယကတဲဘၣ်ဃးဝဲဒၣ်လၢတၢ်တၤကျိၣ်တၤစ့န့ၣ် မၤဘၣ်ဒိဝဲဒၣ်နဟံၣ်ဖိဃီဖိဒီးနတၢ်အိၣ်မူဒ်လဲၣ်နီၤ. ဘၣ်မနုၤဃိလဲၣ် ယထံၣ်ဘၣ်ဒၣ်လၢပှၤကညီတဝၢပူၤတဝဲန့ၣ်နီၤ, တၢ်ကီတၢ်ခဲလၢပှၤဘၣ်ကွၢ်ဆၢၣ်မဲာ်ဝဲဒၣ်တမံၤန့ၣ်နီၤ, တၢ်တၤကျိၣ်တၤစ့နီၤ. ဒီးအဆိကတၢၢ်ယအဲၣ်ဒိးတဲဒၣ်နီၤ, တမ့ၢ်ဝဲဒၣ်လၢယပာ်ဒ့ၣ်ပာ်ကမၣ်ဒၣ်ပှၤလၢအလဲၤလၢ casino မ့ၢ်ဂ့ၤ အမၤတၢ်တၤကျိၣ်တၤစ့သ့ၣ်တဖၣ်မ့ၢ်ဂ့ၤဘၣ်နီၤ. ယကဟ့ၣ်ခီဟ့ၣ်နီၤဝဲဒၣ်လၢ တၢ်လၢတၢ်တၤကျိၣ်တၤစ့သ့ၣ်တဖၣ်န့ၣ် မၤဘၣ်ဒိဝဲဒၣ်နဟံၣ်ဖိဃီဖိဒ်လဲၣ်, ဒီးမၤဘၣ်ဒိဝဲဒၣ်နနီၢ်ကစၢ်ဒ်လဲၣ်, ဒီးနဆိကမိၣ်ပဲာ်ထံနီၤဖးဒီးမ့ၢ်ဂ့ၤဒီးဟံးန့ၢ် မ့ၢ်တဂ့ၤဒီး ကွၢ်လၢသုကစၢ်လီၤ. ဘၣ်မနုၤဃိလဲၣ် သုတၢ်အိၣ်မူ သုတၢ်လဲၤခီဖျိ သုတၢ်တူၢ်ဘၣ်ဒီး လၢတၢ်ဂ့ၢ်မနုၤဃိ သုလဲၤ casino မုာ်လဲၣ်န့ၣ်နီၤ ပတသ့ၣ်ညါဘၣ်မ့ၢ်ဧါနီၤ, တၢ်ဂ့ၢ်ကိးဝဲဒၣ်အါမံၤ. ဘၣ်ဆၣ်ဒီးတၢ်လၢယဟ့ၣ်ခီဟ့ၣ်နီၤသ့အီၤဒ်န့ၣ်နီၤ, တၢ်လၢ တၢ်တၤကျိၣ်တၤစ့သ့ၣ်န့ၣ်နီၤ, တမ့ၢ်ဝဲဒၣ်လၢကမၤဘၣ်ဘျုးဝဲဒၣ်ပှၤနီတဂၤဘၣ်. ပှၤလၢအဒုးအိၣ်ထီၣ်တၢ်တၤကျိၣ်တၤစ့န့ၣ်နီၤ, မ့ၢ်ဝဲဒၣ်လၢအဝဲသ့ၣ်ကဘၣ်ဘျုးအဂီၢ်လီၤ. အဝဲန့ၣ်တၢတထံၣ်တၢ်လၢပကဘၣ်နၢ်ပၢၢ်ဝဲဒၣ်နီၤ. ဒီးတၢ်လၢတၢ်တၤကျိၣ်တၤစ့န့ၣ်နီၤ, ဘၣ်မနုၤဃိပှၤမၤတၢ်တၤကျိၣ်တၤစ့န့ၣ်နီၤ, တၢ်ဂ့ၢ်ကိးဝဲဒၣ်အါမံၤ, တနီၤနီၤအီၤဒ်န့ၣ် တၢ်မုာ်ဘၣ်အီၤမ့ၢ်ဧါ, လဲၤပၠီၣ်ဒိနီၤ, ဖံးတၢ်မၤတၢ်လီၤဘှံးလီၤတီၤဒီးလဲၤပၠီၣ်ဒိလဲၤသးဖှံမ့ၢ်ဧါနီၤ. ဘၣ်မနုၤဃိလဲၣ်နီၤ, တၢ်လၢနလဲၤ casino န့ၣ်နီၤ, တၢ်တူၢ်ဘၣ်ဝဲဒၣ်တမံၤလၢဒ်သိးနကနၢၤမ့ၢ်ဧါ, ယက lucky ယကန့ၢ်ဘၣ်စ့နီၤ. ဘၣ်ဆၣ်ဒီးဒီပုၢ်ဝဲၢ် န lucky ပှဲၤဘျီလဲၣ်, နန့ၢ်ဘၣ်စ့ပှဲၤဘျီလဲၣ်, မ့တမ့ၢ်ဧါဒီး casino အကစၢ်ဒၣ်ဝဲန့ၣ် lucky ဝဲဒၣ်ပှဲၤဘျီလဲၣ်န့ၣ်နီၤ, အဝဲန့ၣ်ဘၣ်သံကွၢ်လိာ်သးနီၤ. ဒီးဒီပုၢ်ဝဲၢ်ဖဲအံၤန့ၣ်နီၤ, တၢ်လၢတၢ်တၤကျိၣ်တၤစ့တဝဲန့ၣ်နီၤ, နဘၣ်သံကွၢ်လိာ်သးနီၤ, တၢတထံၣ်န့ၣ်နီၤ, အဝဲန့ၣ် နသူဝဲဒၣ်ကျိၣ်စ့အါဒိၣ်န့ၢ်ဒံးဝဲဒၣ်လၢနအဲၣ်ဒိးသူဝဲဧါနီၤ. ခီပညီစံးတၢ်န့ၣ် တဘျီခီနကဆိကမိၣ်ဝဲဒၣ်လၢ ယကလဲၤဂဲၤလိာ်ကွဲတပီၢ်ခံပီၢ်လီၤ. ဘၣ်ဆၣ်ဒီးနဂဲၤဒီးနကနၢၤတစဲးဖိဝံၤဧါ, နရှုံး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 နီၤ, နကျဲးစၢးမၤန့ၢ်က့ၤနစ့သ့ၣ်တဖၣ်န့ၣ်နီၤ, တုၤလၢနစ့လၢာ်ဒီမၢဒၣ်လဲာ်န့ၣ် နတန့ၢ်ဘၣ်က့ၤအယံၤဘၣ်န့ၣ် ကအိၣ်ဧါနီၤ. နသံကွၢ်လိာ်သးနီၤ. အဃိန့ၣ် အါစုအါဘျီနလဲၤလၢ casino န့ၣ် နသူစ့အါဒိၣ်န့ၢ်ဒံးလၢနပာ်ပနီၣ်ဃာ်ဧါနီၤ, အဝဲန့ၣ်တၢတထံၣ်နီၤ. ခံထံၣ်တထံၣ်န့ၣ်နီၤ, အါစုအါဘျီန့ၣ်နီၤ, အဝဲန့ၣ်တၢ်တၤကျိၣ်တၤစ့ဒ်အံၤန့ၣ်နီၤ, ဒ်သိးကဲထီၣ်တၢ်ကီတၢ်ခဲလၢကျိၣ်စ့ဂ့ၢ်ဝီမ့ၢ်ဧါ. အဃိသတးန့ၣ်သံကွၢ်လီၤနသးလၢ အဝဲန့ၣ်နကဘၣ်ဟ့ၣ်ဝဲဒၣ်တၢ်ဘူးတၢ်လဲသ့ၣ်, ဒီးနကဘၣ်ဟ့ၣ်ဟံးလဲဃီလဲမ့ၣ်အူလဲထံလဲသ့ၣ်န့ၣ် တလၢတလီၢ်ဘၣ်န့ၣ် ကဲထီၣ်အိၣ်ဧါနီၤ. သံကွၢ်လိာ်သးတၢ်သံကွၢ်ဝဲန့ၣ်နီၤ, ခီဖျိလၢတၢ်တၤကျိၣ်တၤစ့အဃိန့ၣ် နဟ့ၣ်တၢ်ဘူးတၢ်လဲတန့ၢ် တလၢပှဲၤဘၣ်န့ၣ် ကဲထီၣ်အိၣ်ဧါနီၤ. သၢထံၣ်တထံၣ်န့ၣ်နီၤ, ခီဖျိလၢတၢ်တၤကျိၣ်တၤစ့အဃိန့ၣ် နကဘၣ်ဟံးလိာ်ပှၤစ့နီၤ, နကဘၣ်ထုးလီၤဝဲဒၣ် လဲၤဟံးလိာ်စ့လၢ bank မ့ၢ်ဂ့ၤ, မ့တမ့ၢ်ဟံးလိာ်စ့လၢသမူသကိးမ့ၢ်ဂ့ၤ ဒ်န့ၣ်သ့ၣ်န့ၣ်အိၣ်ဧါနီၤ. ဒီးနသံကွၢ်လိာ်သး တၢ်သံကွၢ်သၢထံၣ်လၢာ်ဝဲအံၤ မ့မ့ၢ်ဝဲဒၣ် yes န့ၣ် နဘၣ်သ့ၣ်ညါဝဲဒၣ်လၢတၢ်တၤကျိၣ်တၤစ့ဝဲအံၤန့ၣ် ထုးလီၤဝဲဒၣ်နၤဒီးမၤဘၣ်ဒိဝဲဒၣ် နဟံၣ်ဖိဃီဖိဒီးနကျိၣ်စ့ဂ့ၢ်ဝီလံနီၤ. ကျိၣ်စ့ဂ့ၢ်ဝီမ့ၢ်ဘၣ်ဒိအီၤန့ၣ် ဟံၣ်ဖိဃီဖိန့ၣ်နီၤ တၢ်ကတိၤအါလိာ်သး တၢ်အ့ၣ်လိာ်ဝးလိာ်သးအိၣ်ထီၣ်လီၤမ့ၢ်ဧါနီၤ. အဃိသတးန့ၣ် တဘၣ်ပျဲဝဲဒၣ်တၢ်တၤကျိၣ်တၤစ့မၤဘၣ်ဒိနဟံၣ်ဖိဃီဖိတဂ့ၤနီၤ. ဒီးဆူညါတမံၤန့ၣ် တၢ်လၢတၢ်တၤကျိၣ်တၤစ့န့ၣ်နီၤ အမၤဘၣ်ဒိစ့ၢ်ကီးဝဲဒၣ်လၢ နနီၢ်သးတၢ်အိၣ်ဆူၣ်အိၣ်ချ့နီၤ. ဘၣ်မနုၤဃိလဲၣ်နီၤ နကအိၣ်ဝဲဒၣ်ဒီး mood swing နီၤ. Mood swing စံးတၢ်န့ၣ် နသးခုတဘျီန့ၣ် နသးအၢ နသးထီၣ်ထီၣ်လီၤလီၤချ့မးမ့ၢ်ဧါနီၤ. ဖဲလၢနဂဲၤလိာ်ကွဲ casino ခါန့ၣ် နမ့ၢ်နၢၤဝဲဒၣ် 20 30 န့ၣ် နကသးခုသပှၢ်လီၤမ့ၢ်ဧါ. မ့ၢ်ဝဲန့ၣ် ရှုံးရှုံးဝဲန့ၣ် နအဲၣ်ဒိးနၢၤလီၤ ဘၣ်န့ၣ် နလူၤလူၤလူၤမ့ၢ်ဧါနီၤ. ဒ်သိး န emotion တဝဲန့ၣ်နီၤ အဘၣ်ဒိဝဲဒၣ်နီၤ နသး ဒီးဒ်န့ၣ် နမ့ၢ်ရှုံးဘၣ်ဖုန့ၣ် နဟဲက့ၤလၢဟံၣ်န့ၣ် နသးတအၢယၤ, နသးအၢဘျီန့ၣ် နသးအ့န့မ့ၢ်ဧါ. နမ့ၢ်သးအၢ နမ့ၢ်သးအ့န့အီၤဒ်န့ၣ် နကတိၤသကိးတၢ်ဒီးနဟံၣ်ဖိဃီဖိမုာ်ဧါ နကတိၤတမုာ်ဘၣ်မ့ၢ်ဧါနီၤ. အဃိန့ၣ် အဝဲန့ၣ် တၢ်တၤကျိၣ်တၤစ့န့ၣ် မၤဘၣ်ဒိနၤနီၤ. ဘျီဒ်န့ၣ်နီၤ အါစုအါဘျီန့ၣ် တုၤဒၣ်လဲာ်လၢနမံတန့ၢ်အီၤတဝံၤဝဲဒၣ်အိၣ်နီၤ. ယထံၣ်ဘၣ်ဒၣ်ပှၤနီၤ အစ့ရှုံးဝဲဒၣ်လၢအကလါသ့ၣ်နီၤ. တုၤဒၣ်လဲာ်လၢအဝဲန့ၣ် မံတန့ၢ်အီၤတဝံၤဘၣ် တနီၤန့ၣ် ကမၣ်ထီၣ်ဒီဒူၣ်ဒီး အဝဲန့ၣ် ဘၣ် block ကွံာ်ပှၤညီနီၤ, ဘျီခီဘၣ်ဟးရှဲပှၤညီနီၤ, တဟ့ၣ်ဘၣ်က့ၤပှၤကမၣ်ဘၣ်ဒီး ဘျီခီန့ၣ်နီၤ ပှၤလၢနလဲၤဟံးလိာ်စ့နာ်က့သ့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလၢအဝဲသ့ၣ်အဂီၢ်က့နီၤ. အဃိသတးန့ၣ် နကတူၢ်ဘၣ်ဝဲဒၣ်ဒ်သိး depression သ့ၣ်နီၤ, anxious နီၤ, ဒ်သိးနတူၢ်ဘၣ်ဝဲဒၣ်လၢနီၤ တဘျီခီန့ၣ် နမိၣ်သးလဲၤ casino လီၤ, အိၣ်တသ့ဘၣ် အိၣ်သ့ဘၣ်မ့ၢ်ဧါနီၤ. စ့မ့ၢ်တအိၣ်န့ၣ် ဘၣ်ဃုစ့လီၤ, ဘၣ်ဃုတ့ၢ်လၢအန့ၣ် မ့ၢ်ဘၣ်ဟံးလိာ်ပှၤစ့ မ့ၢ်ဘၣ်ဃုပှၤစ့န့ၣ် ဘၣ်သ့ၣ်သ့ၣ်ကဘၣ်ဃုသ့ၣ် ကကဲထီၣ်ဘၣ်မ့ၢ်ဧါ. ဘၣ်ဃ့လိာ်ပှၤစ့ကတဲ ယမ့ၢ်ဒွး tax ကွံာ်န့ၣ် ဟ့ၣ်က့ၤနၤနီၤ. ဘၣ်ဆၣ်ဒီး tax ဟဲတုၤဘၣ်န့ၣ် လဲၤမၤကဒီး casino tax အစ့တခါန့ၣ် လၢကဲထီၣ်သ့မ့ၢ်ဧါ. တၢ်လၢ casino ဝဲန့ၣ် မ့ၢ်အမၤဘၣ်ဒိနၤဧါ, မၤဘၣ်ဒိနၤဆံးဒိၣ်လဲၣ်န့ၣ်နီၤ, နဘၣ်သံကွၢ်လီၤနသးနီၤ. ဒီး နဃုဝဲဒၣ်တၢ်မၤစၢၤသ့နီၤ, ဘၣ်မနုၤဃိလဲၣ် နကတိၤသကိးတၢ်ဒီးပှၤလၢအကဲ professional အိၣ်နီၤ. ဒီပုၢ်ဝဲၢ်အါစုအဘျီန့ၣ် ပတၢ်ကီတၢ်ခဲမ့ၢ်ဘၣ်ဘၣ်နီၤ, ဒ်သိး ပလဲၤ casino ပဆွဲတလၢန့ၣ်မ့ၢ်ဝဲဒၣ် ဒ်သိးလီၤဂာ် ဒ်သိးနဆွဲကသံၣ်မူၤဘှီးလီၤ နပတုာ်တညီဘၣ်မ့ၢ်နီၤ. တၢ်ဒ်န့ၣ်မ့ၢ်အိၣ်ထီၣ်တဝဲန့ၣ်နီၤ, နကလိၣ်ဘၣ်ဝဲဒၣ်တၢ်မၤစၢၤနီၤ. အဃိသတးန့ၣ်နီၤ, လၢပှၤတဝၢပူၤန့ၣ် resource သ့ၣ်တဖၣ်အိၣ်လၢပှၤမၤစၢၤနၤသ့နီၤ, ဒ်သိးလၢ အဝဲန့ၣ် သုတကဲထီၣ်ဝဲဒၣ်လၢဘၣ်ဒိလၢနခိၣ်နူာ် ဘၣ်ဒိဝဲဒၣ်လၢနကျိၣ်စ့ဂ့ၤဝီဒ်န့ၣ်တဂ့ၤ, နကဘၣ်ပတုာ်ဝဲဒၣ်ဒ်လဲၣ်န့ၣ်နီၤ, ဃုတၢ်မၤစၢၤနီၤ. သံကွၢ်လီၤနသးနီၤ, နမ့ၢ်တလဲၤ casino ဘၣ်န့ၣ် နအိၣ်တကဲဘၣ်န့ၣ်အိၣ်ဧါ. မ့ၢ်ဘၣ်ဒီး နမ့ၢ်လဲၤလၢ casino ဒီး နဂဲၤလိာ်ကွဲဝံၤ နပတုာ်တန့ၢ်လၢၤဘၣ်ကန့ၣ်သ့အိၣ်ဧါနီၤ. ဘၣ်မနုၤဃိလဲၣ် ယနၢ်သပှၢ်တၢၢ်လၢ တဘျီခီလဲၤဟးကသုၣ်ကသီနီၤ, ဂဲၤလိာ်ကွဲ 20 30 ဖိကန့ၣ် တၢ်ဂ့ၢ်ကီဒိၣ်ဘၣ်. ဘၣ်ဆၣ်ဒီးတၢ်သ့ၣ်တဖၣ်န့ၣ် ပှၤ design ဝဲဒၣ်လၢကဆွဲနၤအဂီၢ်လီၤမ့ၢ်ဧါနီၤ. အဃိန့ၣ် နဂဲၤတစဲး ခံစဲး သၢစဲးဒီး အဆွဲနၤကန့ၣ် တုၤလၢနပတုာ်တန့ၢ်ဘၣ်န့ၣ် ကဲထီၣ်ဝဲဒၣ်သ့နီၤ. အဃိန့ၣ် ဒီပုၢ်ဝဲၢ်နီၤ, အဝဲဒ်သိးယတဲလီၤ တမ့ၢ်ဝဲဒၣ်လၢပပာ်ဒ့ၣ်ပာ်ကမၣ်ဝဲဒၣ်သုဝဲသ့ၣ်တဖၣ်လၢအလဲၤညီနုၢ်မ့ၢ်ဂ့ၤ အဂဲၤလိာ်ကွဲမုာ်မ့ၢ်ဂ့ၤဘၣ်နီၤ. မ့ၢ်ဒၣ်ဒ်သိးလၢပဟ့ၣ်ခီဟ့ၣ်နီၤလၢဒ်သိး သုကထူၣ်ဖျဲးထီၣ်ဝဲဒၣ်လၢတၢ်စၢဃာ်ဝဲအံၤ ဒီးသုကျိၣ်သုစ့ဖိလၢ သုမၤန့ၢ်ဝဲဒၣ်လၢ သုဘၣ်မၤတၢ်လီၤဘှံးလီၤတီၤဝဲအံၤနီၤ, သုကသူဘၣ်လၢသုဟံၣ်ဖိဃီဖိဧါ, သုကစူးပာ်လၢသုသးပှၢ်ထီၣ်အဂီၢ်ဧါ, မ့တမ့ၢ်သုကပှ့ၤဟံၣ်ပှ့ၤဃီအပှ့ၤကါလၢအဂ့ၤဒ်န့ၣ်အဂီၢ်ဒီး ဒ်သိးဒ့ကမၣ်သုတထီၣ်ဝဲဒၣ်တဂ့ၤအဂီၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်ခီဟ့ၣ်နီၤလီၤနီၤ. သုဒိကနၣ်ဒီးပဲာ်ထံနီၤဖး မ့ၢ်ဂ့ၤဒီးဟံးန့ၢ်နီၤ, မ့ၢ်တဂ့ၤဘၣ်အီၤဒ်န့ၣ်နီၤ သုပာ်တ့ၢ်ဝဲဒၣ်ဖဲအံၤသ့လီၤနီၤ. တၢ်ဘျုးကိးဂၤဒဲး.